နၤလၢအဂ့ၤ, နၤလၢအဂ့ၤ ဟံၣ်ဖိဃီဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိခံခါ, ယဟံးန့ၢ်ဝဲဒၣ်လၢ page Human World အတၢ်ကစီၣ်, အတၢ်ကစီၣ်တိခိၣ်တခါန့ၣ် ကွဲးလီၤဝဲဒၣ် တဲဝဲဒၣ်လၢ กระทรวงกลาโหมสหรัฐแถลง ยอมรับสหรัฐอเมริกา ยังคงตามหลังยูเครนอย่างมากในด้านการผลิตโดรน တဲဝဲဒၣ်လၢအမဲရကၤတၢ်ဒီသဒၢဝဲၤကျိၤန့ၣ် အဝဲအၢၣ်လီၤဝဲဒၣ်နၤ တဲဝဲဒၣ်, မ့မ့ၢ်ဘၣ်ဃးဒီးတၢ်တ့ထီၣ် drone ဒုး Ukraine လဲၤလၢအမဲရကၤမဲာ်ညါဖးယံာ် တဲဝဲဒၣ်ယကန့ၣ်, ပှၤလၢအအၢၣ်လီၤတၢ်န့ၣ်ဒုး အမဲရကၤတၢ်ဒီသဒၢဝဲၤကျိၤလီၤ. ကွဲးဝဲဒၣ်ဆူမဲာ်ညါ တၢ်ကစီၣ်သ့ၣ်တဖၣ်တထီဘၣ် တဲဝဲဒၣ်လၢ Ukraine အဝဲ အိၣ်ဒီးအတၢ်တိာ်ပာ်လၢတၢ်တနံၣ်ညါအံၤ ကတ့ထီၣ်ဝဲဒၣ် drone FPV န့ၣ် ခဲလၢာ်န့ၣ် အဘ့ၣ် 6 ကကွဲၢ်တုၤလၢ 7 ကကွဲၢ်ညါ တဲဝဲဒၣ်. မ့မ့ၢ်လၢအမဲရကၤဃီန့ၣ် အတၢ်တိာ်ပာ်လၢကတ့ထီၣ်ဝဲဒၣ် drone ကိးဝဲဒၣ် drone dominance န့ၣ် ကတူၢ်လိာ်ဝဲဒၣ်က့ 1100 ကကွဲၢ်လၢ dollar, ဒီးအဝဲတယာ်ဝဲဒၣ်လၢကတ့ထီၣ်ဝဲဒၣ် drone န့ၣ် တစှၤန့ၢ်ဒံးအဘ့ၣ် 2 ကလီၢ်ဘၣ် လၢလါ January ခဲမဟိတနံၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် အမဲရကၤတၢ်ဒီသဒၢဝဲၤကျိၤ အဝဲပာ်ဖျါထီၣ်ဝဲဒၣ်လၢ การผลิตสามารถเพิ่มขึ้นได้อย่างรวดเร็ว เมื่อมีการจัดตั้งฐานการผลิตในประเทศอย่างเป็นระบบ တဲဝဲဒၣ်လၢအမဲရကၤသနာ်က့ အဝဲကူၣ်ထီၣ်ဝဲဒၣ်လၢ ကတ့ထီၣ်ဝဲဒၣ် drone လၢအပှ့ၤလီၤဘၣ်သ့ၣ်တဖၣ် ဒီးအနီၣ်ဂံၢ်အါထီၣ်စ့ၢ်ကီး အဝဲတဲဝဲဒၣ်လၢ တုၤမ့ၢ်လၢအမဲရကၤကီၢ်ပူၤ တၢ်မ့ၢ်ဘၣ်လီၢ်ဘၣ်စးဘျီန့ၣ်ဒီး တယာ်ဝဲဒၣ်လၢတဲဝဲ drone သ့ၣ်တဖၣ်န့ၣ် ကဘၣ်တၢ်တ့ထီၣ်ဝဲဒၣ် ချ့သဒံးချ့န့ၢ်ဒံးလၢညါန့ၣ်လီၤ. ขณะเดียวกัน တဲဝဲဒၣ် ผู้ผลิตโดรนของยูเครน ก็เริ่มขยายฐานการผลิตเข้าสู่สหรัฐ ผ่านโครงการความร่วมมือร่วมกันแล้ว ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် Ukraine အပှၤတ့ထီၣ် drone သ့ၣ်တဖၣ်သနာ်က့ တဲဝဲဒၣ်ခါခါအံၤန့ၣ်ဒီး အဝဲ မၤလဲၢ်ထီၣ်ဝဲဒၣ်အတၢ်တ့ထီၣ် drone သ့ၣ်တဖၣ်န့ၣ် အလီၢ်လဲၤနုာ်လီၤဝဲဒၣ်လၢအမဲရကၤကီၢ်လံ. တဲဝဲဒၣ် အတၢ်နုာ်လီၤလၢ အမဲရကၤကီၢ်န့ၣ် မ့ၢ်ဝဲဒၣ်တၢ်မၤသကိးတၢ် လၢကီၢ်ခံဘ့ၣ်တၢ်ဖီၣ်လီၤစုန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးအမဲရကၤဒ်သိးဒီး အတၢ်ဒီသဒၢဝဲၤကျိၤအၢၣ်လီၤဝဲဒၣ်လီၤ. ယဆိကမိၣ်သးကထံၣ်ဝဲဒၣ်လၢ Ukraine အတၢ်ဂုာ်ကျဲးစၢးဒိၣ်ဒိၣ်မုၢ်မုၢ် လၢမၤကၣ်မၤဆၢက့ၤဝဲဒၣ် Russia လၢ drone န့ၣ် အတၢ်ကဲထီၣ်ပာ်ထီၣ် အဃိသတးဒီးန့ၣ်ဒီး အဝဲ ယဆိကမိၣ်သးလၢအမဲရကၤသနာ်က့စးထီၣ် ဘၣ်သူၣ်ဘၣ်သးဝဲဒၣ်လံ ဒီးကမၤဝဲဒၣ်ကကန့ၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢခါခါအံၤ ယလဲၤနုာ်လီၤကွၢ်လၢ NWO page အဝဲကွဲးလီၤဝဲဒၣ်လၢ video clip မး ယကွၢ်ကွၢ်ကွၢ်ဒီး ယကနၣ်ဒီးအဝဲတဲဒၣ်န့ၣ် အဝဲ လဲၤတဲဝဲဒၣ်လၢ Colombia ပှၤထံဖိကီၢ်ဖိလၢအလဲၤတူၢ်ငါကဲဝဲဒၣ် Russia သုးသ့ၣ်တဖၣ်န့ၣ် တဲဝဲဒၣ်ပှၤတၢ်ကအုကကွၢ်ရးမးခါခါအံၤ တဲဝဲဒၣ်လၢမၢပဒုးတၢ်မၢပအိၣ်လၢတၢ်မဲာ်ညါဘၣ်ဆၣ်သနာ်က့ ကျိချံတတိၤမးတအိၣ်လၢၤဘၣ်. အဝဲထုးထီၣ်ပၠးဝဲဒၣ် magazine န့ၣ် ကျိ အ magazine လၢပူၤကျိချံတအိၣ်နီတဖျၢၣ်လဲၣ်. အဃိဒီးမၢနလဲၤခးလိာ်သးဒီး Ukraine နကျိချံတဖျၢၣ်မးတဟ့ၣ်နၤဘျီ နကလဲၤခးဒ်လဲၣ် တဲဝဲဒၣ် ကိးမုၢ်နံၤတကိးသံတဲဝဲဒၣ် သံလၢမတၤလီၤ သံလၢ Ukraine အ drone ဟးလူၤတၢ်န့ၣ် တဲဝဲ မၤဖျါထီၣ်က့ၤတၢ်တဘူၣ်လၢၤဘၣ် တဲဝဲဒၣ်နမ့ၢ်အိၣ်န့ၣ် တၢ်မ့ၢ်သီၣ်ထီၣ်သဲထီၣ်ဘၣ်ခိၣ်ဘၣ်ဒါန့ၣ် ဘၣ်လီၤပျံၤတၢ်ဘၣ်တၢၢ်ဘၣ်အိၣ်ခိးသူၣ်တပျၢ်ဃီလီၤ တဲဝဲ. အတၢ်န့ၣ်လိၣ်လိာ်သးဒီး Ukraine အဝဲ အတၢ်ဟူးတၢ်ဂဲၤလီၤ လၢတၢ်မဲာ်ညါခါခါအံၤန့ၣ် Ukraine မၤနၢၤက့ၤဝဲဒၣ်လၢ drone လဲၤလဲၤလီၤ. အဝဲ Russia သုးတဂၤဒီး drone တဘ့ၣ် တူၢ်လိာ်ဝဲက့ၤ ဘၣ်မတၤလဲၣ်တၢ်နကွၢ်မး အ drone န့ၣ် တၢ်အဘ့ၣ်လၢ 6 ကလီၢ် 7 ကလီၢ်ညါဒီး 6 ကကွဲၢ် 7 ကကွဲၢ်ညါဒီး တ့ထီၣ်ဝဲဒၣ်. အဃိသတးန့ၣ် ဒ်နပှၤသုးဖိလၢတၢ်မဲာ်ညါန့ၣ် ဆူၣ်ကတၢၢ်ကအိၣ် 2 ကလီၢ်ကလးသၢ ဆိကမိၣ်သး နီၤလီၤဝဲဒၣ်န့ၢ်ဝဲဒၣ် drone တဂၤတဘ့ၣ်န့ၣ် ဒ်နီၤဝဲကဲဒၣ်ဃီ ကကန့ၣ်မး. အဃိသတးဒီး drone အဝဲ Ukraine အ drone ဒုး အတၢ်ဖးန့ၣ်လီၤ. ဆၢသၢအီၣ်ဝဲဒၣ် မ့ၢ်တဲလိၤလိၤန့ၣ် လၢပှၤသုးဖိလၢတၢ်မဲာ်ညါတလိၣ်လဲၤလၢၤဘၣ်သနာ်က့ အဝဲပျၢ်လီၤဝဲဒၣ် drone အတၢ်ဟးလူၤဒၣ် တဘၣ်သးဘံလါန့ၣ် နစံၣ်ဒီးယူၤလူၤနၤ နစံၣ်ဒီးအလူၤနၤန့ၣ် သ့ၣ်ကဆူးဝၣ်ကဆူး ယကွၢ်လၢ video clip ပူၤ ဟးယူၤဝဲဝၣ်နုာ်ကြီတလံ နစံၣ်နာ်က့နစံၣ်တပူၤဘၣ်. တၢ်ကစီၣ်ခံခါတခါ တၢ်ခါအံၤဖုၣ်န့ၣ်မကၢခါလီၤ. အဝဲကွဲးဝဲဒၣ် တဲဝဲဒၣ်လၢ ยูเครนอาจจะเปิดฉากโจมตีมอสโกด้วยขีปนาวุธบอลลิสติกเป็นครั้งแรกได้เร็วที่สุดในช่วงฤดูใบไม้ร่วงนี้ တဲဝဲဒၣ် Ukraine န့ၣ် ပာ်ဖျါထီၣ်ဝဲဒၣ်လၢ တဲဝဲဒၣ်ဖဲသ့ၣ်လၣ်လီၤဆူအ season လၢကတုၤအံၤန့ၣ် တဲဝဲဒၣ်ဘၣ်တဘၣ် Ukraine န့ၣ် ကစးထီၣ်ခးဝဲဒၣ် Moscow ဒီးမျိာ်သၣ်ယူၤအမံၤဝဲဒၣ်လၢ ballistic missile အတိခိၣ်ကတၢၢ်တဘျီန့ၣ်လီၤ. โดยผู้บริหารบริษัทด้านการป้องกันประเทศ Fire Point เป็นผู้เปิดเผย ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် ပှၤ company လၢအကဲဝဲဒၣ်အဒီသဒၢထံကီၢ်သ့ၣ်တဖၣ် အတၢ်ပာ်ဖျါ အမံၤလၢ Fire Point အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ผู้พัฒนาระบุว่า การทดสอบระบบขีปนาวุธรุ่นใหม่กำลังใกล้เสร็จสิ้น အဝဲတဲဝဲဒၣ်လၢ Ukraine အမျိာ်သၣ်ယူၤ တူၢ်ဒီးဝဲဒၣ် ballistic missile တခါအံၤန့ၣ် တဲဝဲဒၣ်လၢခါခါအံၤန့ၣ် တၢ်ဘူးကဝံၤလံ ဘူးကဝံၤလံ. ဝံၤဘျီန့ၣ် တဲဝဲဒၣ်လၢ โดยยูเครนกำลังเตรียมนำอาวุธที่ผลิตภายในประเทศมาใช้โจมตีเป้าหมายภายในรัสเซีย ဝံၤဘျီန့ၣ် ကွဲးက့ၤဝဲဒၣ်လၢကတၢၢ်န့ၣ် တဲဝဲဒၣ်လၢ Ukraine အိၣ်ဒီးအတၢ်တိာ်လၢတဲဝဲဒၣ်မျိာ်သၣ်ယူၤတကလုာ်အံၤန့ၣ် မ့ၢ်ဝံၤန့ၣ် တဲဝဲဒၣ် ပှၤလၢကအီၣ်ဘၣ်ဝဲဒၣ်ဆိ ပှၤလၢကစ့အူဖီၣ်ဝဲဒၣ်ဆိန့ၣ် မ့ၢ်ဒၣ် Russia န့ၣ်လီၤ. ပကဒုးအီၣ်ဆိ Russia ကီၢ် အဝဲတိခိၣ်ကတၢၢ်လီၤ တဲဝဲဒၣ် ဖဲပ ballistic missile တခါဝံၤဘျီန့ၣ် ပကဒုးအီၣ် Russia ဆိကတၢၢ်လီၤ. ပတဒုးအီၣ်ပှၤဂၤဘၣ်, ပတ့လၢပကဒုးအီၣ်အီၤလီၤ တဲဝဲဒၣ်. အဝဲန့ၣ် Fire Point บริษัท လၢအကဲတၢ်ဒီသဒၢအဝဲထံကီၢ်န့ၣ် အဝဲပာ်ဖျါထီၣ်ဝဲဒၣ် ကကန့ၣ်န့ၣ်လီၤ. ဒီးဖဲမုၢ်ကၢၤ တၢ်ကစီၣ်ဖဲမုၢ်ကၢၤတခါန့ၣ် အဝဲ drone လၢ Ukraine ကတ့ထီၣ်သကိးဝဲဒၣ်ဒီးအမဲရကၤန့ၣ် ခီပညီကလဲၤတ့ဝဲဒၣ်လၢအမဲရကၤကီၢ်, ဒီးဒ်သိးလၢယသ့ၣ်ညါခါခါအံၤန့ၣ် Ukraine အ drone န့ၣ် တမ့ၢ်တ့ထီၣ်ဝဲဒၣ်လၢအကစၢ်ကီၢ်ခဲလၢာ်ဘၣ်. လီၤဂာ်ဘၣ်ယၤတ့ဝဲဒၣ်လၢ Europe ထံကီၢ်အိၣ်, ဘၣ်မနုၤအဃိသတးလဲၣ် ယဆိကမိၣ်မ့ၢ်တ့ထီၣ်ဝဲဒၣ်လၢအကစၢ်ကီၢ်ခဲလၢာ်န့ၣ် တညီဘၣ်. Russia မ့ၢ်လဲၤသ့ၣ်ညါန့ၢ်အရိငါတဖျၢၣ်န့ၣ်ဒုး တမ့ၢ်လၢ Russia ကပာ်အိၣ်ဘှံးဝဲဒၣ်လၢၤဘၣ်, ကလဲၤယါဝဲဒၣ်တုၤလၢအတၢ်လ့ၤတုၤလ့ၤတီၤလၢကၠီလီၤ. ယဆိကမိၣ်သးလၢတပာ်ကွၢ်ဒီးဝဲဒၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် တၢ်ယါအီၤဒီး တၢ်ဒုးကဲထီၣ်အီၤ တၢ်ဘၣ်ဒိဘၣ်ထံးဒီး အဃိဒၣ်ခီဖျိလၢ Ukraine လဲၤတ့ဝဲဒၣ်လၢထံဂုၤကီၢ်ဂၤဘျီ Russia ကွၢ်တမုာ်တမၤတဘၣ် ကကန့ၣ်န့ၣ် မ့ၢ်တ့ဂၤလၢအမဲရကၤထံၣ်နးခးကဲးဒီးအဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ် Human World အတၢ်ကစီၣ်ခံခါလၢကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤလီၤ. ဖဲ 28 နွံ 2026 နီၤ ခံခါလၢပူၤကွံာ်ဖဲ 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်အံၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.